ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါအဖီခိၣ်ခဲလၢာ် သးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ အဲၣ်ဒိးဒုးသ့ၣ်ညါသုတၢ်ကစီၣ်တစဲးဖိမ့ၢ်ဒ်န့ၣ်လီၤ. တနံၤညါအံၤ ပနၢ်ဟူဘၣ်တၢ်ကစီၣ်လၢအမုာ်တခါ ဒီးလၢပဝဲ ကီၢ်သူလ့ၤသုးမုၢ်ဒိၣ်လၢပကဘၣ်ကတဲာ်ကတီၤသးတခါအဂီၢ်န့ၣ်လီၤ. ဒီးတနံၤညါအံၤကမ့ၢ်ဝဲဒၣ်လါလီၤ 12 သီလံ, ခံကထိ အဝဲဒၣ်လါ သလ့ၤလါလီၤ 22 သီ, ဒီးကမ့ၢ်ဝဲဒၣ်မုၢ်ဘူၣ်နံၤန့ၣ်လီၤ. 22 သီ, မ့ၢ်ခီလၢနပၢ်ဒ်ကမ့ၢ်ဝဲဒၣ် 23 သီလံ, အဃိဒီးမ့ၢ်ဒၣ်မုၢ်ဘူၣ်နံၤ, အဃိန့ၣ်န့ၣ် တၢ်လၢယအဲၣ်ဒိးတဲဟီန့ၣ်န့ၣ် 2764 လၢကညီခရံာ် မ့မ့ၢ်လၢခရံာ်နံၣ်ဟီဒီး ပကတဲတ့ၢ်မးလၢ မ့ၢ်ဝဲဒၣ်လါ January 26 သီ, 2025 န့ၣ်လီၤ. ပအဲၣ်ဒိးဒုးသ့ၣ်ညါက့ၤတၢ်ဂ့ၢ်တၢ်ကျိၤတစဲးဖိ, တၢ်ကစီၣ်လၢအမုာ်န့ၣ်လီၤ. ဖဲလၢအပူၤကွံာ် 5 သီ ကချ့ အဝဲဒၣ် ရခၢၣ်သုး AA သုးသ့ၣ်တဖၣ်န့ၣ်န့ၣ် နုာ်လီၤဝဲဒၣ်ဆူထံထၣ်စွ့ဟီၣ်ကဝီၤ လၢအဝဲထံဆၢကီၢ်ဆၢဝဲန့ၣ် ကချ့ကီၢ်ဆၢ, ဒီးထံထၣ်စွ့ဟီၣ်ကဝီၤန့ၣ်မ့ၢ်ဘၣ်ဃးဒီးကီၢ်သူလ့ၤန့ၣ်လီၤ. အဃိဒီးကီၢ်သူလ့ၤသုးမုၢ်ဒိၣ်လၢကလဲၤနုာ်လီၤတုၤလၢဖဲန့ၣ်ဒီး ကနီထီၣ်ကွံာ်သုးမီၤစိရိၤန့ၣ်ဒီးနုာ်လီၤတန့ၢ်ဘၣ်. နာ်က့ဒီးကချ့ရခၢၣ်သုးန့ၣ်နုာ်လီၤဝဲလံ, ဒီးဖဲအပူၤကွံာ် 5 သီန့ၣ် ဟ့ၣ်ဝဲဒၣ်တၢ်ဆၢကတီၢ်လၢ ကမျၢၢ်သ့ၣ်တဖၣ် မ်ကစံၣ်ထီၣ်ကွံာ်ဝဲဒၣ် မ့ၢ်မနုၤလဲၣ် အဝဲကနုာ်လီၤခးဝဲဒၣ်ထံထၣ်စွ့ သုးတၢ်လီၢ်သ့ၣ်တဖၣ်န့ၣ်လီၤ. အဃိဒီးကမျၢၢ်လၢအစံၣ်ထီၣ်သ့ၣ်တဖၣ်အံၤ လိၣ်ဘၣ်ဝဲဒၣ်ကီၢ်သူလ့ၤတၢ်တိစၢၤမၤစၢၤန့ၣ်လီၤ. အဝဲသ့ၣ်တဖၣ် ပယီၤ တအဲၣ်ဒိးလၢအဝဲကစံၣ်ထီၣ်ဘၣ် တၢ်ပယီၤန့ၣ် အဝဲသူဝဲဒၣ်အ cover မၤမၤလီၤ လၢကမျၢၢ်သ့ၣ်တဖၣ်န့ၣ် ပသ့ၣ်ညါဘၣ်လီၤ. အဃိန့ၣ်န့ၣ် ခဲခဲအံၤဒ် နာ်က့ဒီးကီၢ်သူလ့ၤအသုးဒ်နုာ်လီၤတနီၤလံ, ဖဲလၢတၢ်လီၢ်ဖဲန့ၣ် လဲၤလီၤတနီၤလံ တတုၤလီၤဒံးဘၣ် ပဆိကမိၣ်သးနီၤ. နာ်က့ဒီးတၢ်သ့ၣ်တဖၣ်အံၤမ့ၢ်ဒၣ်ပတဲလိၤလိၤ, ကမျၢၢ်ဖဲန့ၣ်သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်ကီၢ်သူလ့ၤတၢ်ဘံၣ်တၢ်ဘၢ ဘၣ်မနုၤလဲၣ် ဒီးလိၣ်ဘၣ်တၢ်တိစၢၤမၤစၢၤစ့ၢ်ကီး အပယီၤတမၤစၢၤအီၤဘၣ် အဝဲသ့ၣ်တဖၣ်ဘၣ်ကဲထီၣ်ဝဲဒၣ်ပှၤဘၣ်ကီဘၣ်ခဲဒီးဒိးသန့ၤလီၤသးလၢတၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. ဒီးတၢ်အိၣ်ဖှိၣ်သရၣ်သမါဖဲန့ၣ်တဖၣ်န့ၣ် ဘၣ်ဟံးထီၣ်မူဒါဒီးကွၢ်ထွဲဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်လီၤ. အဃိန့ၣ်ဒီးအဝဲဒၣ်ရခၢၣ်ဟ့ၣ်ဝဲဒၣ်တၢ်ဆၢကတီၢ်သီမဲာ်ညါ 5 သီဒီးလၢကဟးထီၣ်ဝံၤခဲလၢာ်ခဲဆ့, ဒီးရခၢၣ်န့ၣ်ကနုာ်လီၤခးဝဲဒၣ်သုးမီၤစိရိၤအိၣ်တၢ်လီၢ်ဝဲန့ၣ်လီၤ. အဃိဒီးပအဲၣ်ဒိးဆှၢဒၣ်တၢ်ကစီၣ်ဝဲလိၤလိၤလၢကီၢ်သူလ့ၤသုးမုၢ်ဒိၣ်တဖုဂ့ၤတဖုဂ့ၤလၢအအိၣ်ဘူးသ့ၣ်တဖၣ်ဒီးအဝဲန့ၣ်ကနုာ်လီၤပာ်ဖှိၣ် ဒီးနုာ်လီၤဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဝဲအံၤ လၢကမၤသကိးတၢ် ဒီးကန့ၢ်က့ၤဝဲဒၣ် ထံထၣ်စွ့ဝဲအံၤ, ထံထၣ်စွ့န့ၣ်မ့ၢ်ဒၣ်ကီၢ်သူလ့ၤတၢ်ပၢန့ၣ်လီၤ. အဃိဒီးပမၤ ပဟူး ခီဖျိတၢ်ဒုးတၢ်ယၤဝဲအံၤ တဝီညါဒ်ပထံၣ်ဘၣ်လၢရခၢၣ်န့ၣ်ဒီး မ့ၢ်ဝဲဒၣ်ဒိဂ့ၤတဲာ်ဘၣ်အဂ့ၤကတၢၢ်တခါလၢတၢ်ပၢၢ်ဆၢဟီၣ်ကဝီၤကိးဖုဒဲးအကျါန့ၣ်လီၤ. အဃိန့ၣ်ဒီး ပဂ့ၤဘၣ် တၢ်ဒုးန့ၣ်ဒုးဒ်သိးရခၢၣ်န့ၣ်န့ၣ် အဝဲန့ၣ်ပကွၢ်အီၤသ့ တယာ်အီၤဘၣ်. အဝဲန့ၣ်ဒီး ဒုးဘျီန့ၣ်ဒီး အဝဲန့ၣ်မ့ၢ်ဒၣ်ရခၢၣ်သုးန့ၣ်လီၤ. ဝံၤလီၤ. မ့ၢ်ပတၢ်န့ၣ်ဒီး မ့ၢ်ဒုးတၢ်တဖုန့ၣ်ဒီး ဘၣ်ယိၣ်ဒီးလၢ အဝဲတဘၣ်ဃးဒီး DKBA ဘၣ်နီၤ, အဝဲတဘၣ်ဃးဒီး PC ဘၣ်နီၤ, မ့ၢ်ဒၣ် KNLA တခါလီၤနီၤ. အဝဲအိၣ်ဒီးပှၤကညီန့ၣ်ဝံၤဒ် နာ်က့ဒီး ပအဲၣ်ဒိးတဲန့ၣ်န့ၣ် ကွၢ်လိရခၢၣ် အဝဲန့ၣ်န့ၣ်နုာ်လီၤ အဝဲမ့ၢ်ဒၣ်တၢ်ကစီၣ်တခါ, ဒီးပနၢ်ဟူလီၤတံၢ်ကဒုကယီၢ်လၢကီၢ်သူလ့ၤသုးစ့ၢ်ကီးလဲၤနုာ်လီၤဝဲဒၣ်လံ, တုၤလီၤဝဲဒၣ်လၢထံထၣ်စွ့, တတုၤလီၤတနီၤဒံးဘၣ် ဒီးတုၤလီၤဝဲဒၣ်တနီၤလံ. အဝဲမ့ၢ်ဒၣ်တၢ်တခါလၢပဘၣ်ခိးကွၢ်ဒီး ရခၢၣ်ဒ်ကမၤမုာ်နီၢ်လီၤ, ကီၢ်သူလ့ၤသုး အဝဲန့ၣ်ကွၢ်လိကွၢ်ဒိၣ် ဒီးနုာ်လီၤပာ်ဖှိၣ်မၤသကိး, အဝဲန့ၣ်န့ၣ် မ့ၢ်တၢ်လၢပအဲၣ်ဒိးဆှၢဝဲဒၣ်တၢ်ကစီၣ်လိၤလိၤ, ဒီး ပှၤလၢအိၣ်ဘူးတ့ၢ် အဝဲဒၣ်တဝီညါဒ် ကညီဖိလၢထံထၣ်စွ့သ့ၣ်တဖၣ်ဒ်ကဘၣ်ကီဘၣ်ခဲကအိၣ်ဝဲဒၣ်, တၢ်ကီတၢ်ခဲ ခီဖျိလၢအဝဲသ့ၣ်တဖၣ်တထံၣ်ဘၣ်လၢတၢ်ဒုးတၢ်ယၤန့ၣ်ဖးယံာ်လံအဃိဒီး တၢ်ဒုးတၢ်ယၤမ့ၢ်ကဲထီၣ်က့ၤအဝဲဒ် တၢ်ကီတၢ်ခဲကအိၣ်လီၤအဃိဒီးကမျၢၢ် ထံဖိကီၢ်ဖိလၢပဝဲလၢပအိၣ်ဒီးတၢ်ခွဲးတၢ်ယာ်လၢပမၤသ့အီၤဘၣ်တကဲတမှဲသ့ၣ်တဖၣ် ပစုဃံးခီၣ်မူ ပမၤစၢၤတ့ၢ်လံ. အဃိန့ၣ်ဒီးသးပ့ၤနီၣ်တဂ့ၤ, ဆၢကတီၢ်ဝဲအံၤ ပဘၣ်ပာ်ဖျါထီၣ်ပတၢ်ဃူတၢ်ဖိးလီၤ. ပဘၣ်ပာ်ဖျါပတၢ်အဲၣ်တၢ်ကွံန့ၣ်လီၤ. ပမ့ၢ်ဆိကမိၣ်လၢ ထံထၣ်စွ့လၢညါဒီး ပဘၣ်ကီပစံးပယီၤနံၣ်တုၤန့ၣ် အဝဲသ့ၣ်တစံးဘၣ်ပယီၤ ပဟးဆိကမိၣ်တၢ်ယဲန့ၣ်ဒ် အဝဲတဘၣ်ဘၣ်နီၤ. ပကွၢ်က့ၤဒီးတၢ်ကီတၢ်ခဲန့ၣ် ကဲထီၣ်သးဆိလၢထံထၣ်စွ့ ဒီးခဲခဲအံၤနာ်က့ဒီး ဟဲက့ၤနုာ်လီၤကဒါလီၤထံထၣ်စွ့လံတၢ်ဒုးတၢ်ယၤ, နာ်က့ဒီးပှၤလၢက့ၤနုာ်လီၤမၤတၢ်ဒုးတၢ်ယၤဖဲန့ၣ်ဒီး တမ့ၢ်ဒၣ်ပှၤကညီဘၣ်, မ့ၢ်ဝဲဒၣ်ဒီးဝဲရခၢၣ်သ့ၣ်တဖၣ်, ဒီးကီၢ်သူလ့ၤစ့ၢ်ကီးကနုာ်လီၤပာ်ဃုာ်ဂီၢ်ဃုာ်ဝဲဒၣ်န့ၣ်န့ၣ် ပသ့ၣ်ညါထွဲအီၤဒ်န့ၣ်လီၤ. အဝဲအံၤမ့ၢ်ဒၣ်တၢ်ကစီၣ်လၢတနံၤညါအံၤ ဖုၣ်ကိာ်အဲၣ်ဒိးဒုးသ့ၣ်ညါသုဝဲကိးနီၢ်ဂၤဒဲးန့ၣ်လီၤ. ဆူညါတပတီၢ်ဒီး တၢ်မ့ၢ်ဟဲကဲထီၣ်သးဒီး ပကဒုးသ့ၣ်ညါအါထီၣ်လိာ်သကိးပသး, အဝဲကမ့ၢ်ဝဲဒၣ်တၢ်ဒုးတခါလၢအကဲဝဲဒၣ် another level နီၤ, မ့ၢ်တၢ်ဒုးလၢအပတီၢ် ဆူညါတပတီၢ်ဒီး ဘၣ်မနုၤလဲၣ် အဝဲနုာ်လီၤလၢတၢ်ကိးပူၤဒ်အံၤ အဝဲကမ့ၢ်ဒၣ်ကီၢ်သူလ့ၤအတၢ်နုာ်လီၤဆိကတၢၢ်တဘျီ စးထီၣ်လၢပသ့ၣ်ညါသးပှၤကညီန့ၣ်ဒီး ကမ့ၢ်တၢ်နံၣ် ယဆိကမိၣ်သးလၢကမ့ၢ်လၢ 50 60 တၢ်ပၢၢ်ဆၢစးထီၣ်ဝံၤအလီၢ်ခံန့ၣ် ကမ့ၢ်တၢ်က့ၤနုာ်လီၤကဒါက့ၤဝဲဒၣ် အဆိကတၢၢ်တဘျီညါအံၤန့ၣ် တၢ်လၢပသ့ၣ်ညါဘၣ်အီၤဒ်န့ၣ်လီၤ. တနံၤညါအံၤတၢ်ကစီၣ်ကမ့ၢ်ဒၣ်ပှဲၤဒ်န့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး မ်သုကဘၣ်မုာ်ပူၤဒုၣ်ပူၤဒါ ဒီးဆၢဂ့ၤဆၢဝါပဒီပုၢ်ဝဲၢ်လၢထံတၢ်ဆွဲကိးနီၢ်ဂၤဒဲး ကပူၤဖျဲးလၢတၢ်အၢတၢ်သီ တၢ်ဘၣ်ဒိဘၣ်ထံးန့ၣ်မ့ၢ်ယတၢ်ဆၢဂ့ၤ သုလၢလီၢ်အယံၤန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်မ့ၢ်ယတၢ်ဆၢဂ့ၤလၢ တၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤဘၣ်က့ၤ ပကီၢ်သူလ့ၤတက့ၢ်. တၢ်ဘျုး.